ဂီၤနံၤဟါနၤလၢအဂ့ၤ ဒီပုၢ်ဝဲၢ်ကိးဂၤဒဲး, သးခုဒီးတူၢ်လိာ်မုာ်ဘၣ်ကဒါက့ၤသုလၢဖိစၢၤအတီၢ်ဒဲးပူၤန့ၣ်လီၤ. ဒီးတနံၤညါအံၤန့ၣ် ယသးအိၣ်ဟဲက့ၤ ဒုးသ့ၣ်ညါဘၣ်ကဒါက့ၤသုနီၤ, ပကစးထီၣ်မၤလိကဒီးဝဲဒၣ် ပပှၤကညီအကျိာ်နီၤ. ဒီးပှၤကညီအကျိာ်လၢဆၢကတီၢ်ခဲအံၤလၢယကဒုးမၤလိသုနီၤ, ပကမၤလိသကိးနီၤ, န့ၣ်နီၤ မ့ၢ်ဝဲဒၣ် ပကဖးလိဝဲဒၣ်ပှၤကညီအကျိာ်နီၤ. ဖဲမဟါကအုန့ၣ် ပမၤလိတ့ၢ်ဝဲဒၣ် ကညီလံာ်ခီၣ်ထံး, ကညီတၢ်သီမိၢ်ပှၢ်, အတၢ်သီထိးနါ, ဒီးအတၢ်သီခၢၣ်စးတဖၣ်နီၤ, ဒီးပထီထီၣ်ဝဲဒၣ်လံာ်ခီၣ်ထံးသ့ၣ်တဖၣ်ဒီး တၢ်သီမိၢ်ပှၢ်သ့ၣ်တဖၣ်နီၤ. ဒီးခဲခဲအံၤန့ၣ်နီၤ ပကစးထီၣ်မၤလိဝဲဒၣ် ဘၣ်ဃးဝဲဒၣ်လၢပကဖးလိဝဲဒၣ်ပှၤကညီအကျိာ် ဒီးပကွဲးလိအီၤစ့ၢ်ကီးသ့ဝဲဒၣ်နီၤ. ဘၣ်ဆၣ်သနာ်က့န့ၣ် the main နီၤ, တၢ်အရ့ဒိၣ်ကတၢၢ်နီၤ လၢပကမၤလိအီၤခဲခဲအံၤန့ၣ် ကဲဝဲဒၣ်ပကဖးလိဝဲဒၣ် ကညီအလံာ်ခီၣ်ထံးန့ၣ်လီၤ. အဃိသတးန့ၣ် တချုးလၢပကလဲၤ ခါဆူမဲာ်ညါဒံးဘၣ်န့ၣ် ယကနဲၣ်ပၠးသုကမၤသးဒ်လဲၣ်နီၤ, တၢ်ဖးလိလံာ်တခါအံၤန့ၣ် ကမၤသးဒ်လဲၣ်. အဃိသတးန့ၣ် ယက share ဝဲဒၣ်ယ screen ဒီးသုတစဲးဖိနီၤ. န့ၣ်နီၤ. Okay, တၢ်တခါအံၤန့ၣ်နီၤ ပကဲဝဲဒၣ် ပကမၤလိဝဲဒၣ် တၢ်မၤလိနီၤ, တၢ်မၤလိလၢအမ့ၢ်ဝဲဒၣ်ဘၣ်ဃးတၢ်ဖးလိ, ကအိၣ်ဝဲဒၣ်တၢ်မၤလိတၢ ခံ သၢ လွံၢ် ကဟဲလီၤဝဲဒၣ်တဆီတဆီနာ်က့ တနံၤတနံၤန့ၣ်နီၤ, ပကမၤလိဝဲဒၣ် တၢ်မၤလိတခါတခါနီၤ, ဒ်သိးလၢ ပကမၤန့ၢ်ဝဲဒၣ် တဆီဘၣ်တဆီ တဆီဘၣ်တဆီယါန့ၣ်နီၤ. ပကမၤဟါမၢ်ဝံၤဆိတၢ်ဂီၤသ့ၣ်တဖၣ်အံၤခဲလၢာ် ဒ်သိးဒီးသုကွၢ်န့ၣ် အသုတစိာ်ဘၣ်သုမဲာ်တဂ့ၤမး, ယတၢ်လဲၣ်န့ၣ် ယကွၢ်န့ၣ် အစိာ်ဘၣ်ယမဲာ်တဘျီတဘျီန့ၣ် အဃိသတးန့ၣ် ပကမၤဝဲဒၣ်ဆိကတၢၢ်အံၤနီၤ, ယဟံးန့ၢ်ဝဲဒၣ်လံာ်တဘ့ၣ်န့ၣ်နီၤ, ယတ့ထီၣ်ဝဲဒၣ်အီၤ ဘၣ်ဆၣ်သနာ်က့န့ၣ် တမ့ၢ်ထဲယကစၢ်ယ idea ဘၣ်နီၤ, အကဲဝဲဒၣ် ယဟံးန့ၢ်ဝဲဒၣ်အီၤလၢပှၤကညီအလံာ် ယကန့ၢ်ပၠးသုလံာ်ခဲကအိၣ်ခိးတစဲးဖိ Okay, အကဲဝဲဒၣ် ပကမၤဆိတၢ်မၤလိတၢနီၤ, ယဟံးန့ၢ်ဝဲဒၣ်အီၤဖဲ လံာ်တခါအံၤ, ပှၤကညီ စီၤဖိသၣ်လံာ်တခါအံၤနီၤ, ဝဲဒၣ်လၢ Google ပူၤဝဲဒ်န့ၣ် ယလဲၤ print ထီၣ်န့ၢ်အီၤနီၤ, မ့ၢ်လဲၤကဲဝဲဒၣ်လၢ ဝဲဒၣ်လၢ PowerPoint အဃိသတးန့ၣ် ယလဲၤ print ထီၣ်န့ၢ်အီၤ ဒ်သိးလၢယကအိၣ်ဝဲဒၣ်ဒီး paper copy နီၤ. ဒီးဒ်န့ၣ်ဖဲန့ၣ် အိၣ်ဝဲဒၣ်ဒီးတၢ်မၤလိတၢ ခံ သၢသ့ၣ်တဖၣ်နီၤ, တၢ်မၤလိတၢ ခံ သၢသ့ၣ်တဖၣ်, တဲဝဲဒၣ်တဆီဘၣ်တဆီနီၤ, ဝဲဒၣ်တၢ်မၤလိတၢ ခံ သၢ ဒီးအထးဖိသ့ၣ်တဖၣ်နီၤ. ဘၣ်ဆၣ်သနာ်က့န့ၣ် ယကွၢ်ကဒါက့ၤဝဲဒၣ်ထးဖိသ့ၣ်တဖၣ်အံၤန့ၣ်နီၤ, ပသူအီၤသ့, ဘၣ်ဆၣ်သနာ်က့န့ၣ် တနီၤနီၤန့ၣ် လၢဖိသၣ်အဂီၢ်န့ၣ်နီၤ အတ make sense ဘၣ်. ဘၣ်မနုၤအဃိသတးလဲၣ် ဖိသၣ်ခဲခဲအံၤ အဝဲသ့ၣ်တဖၣ်မၤလိတၢ်န့ၣ်နီၤ တနၢ်ပၢၢ်ပှၤကညီကျိာ်ဒ်သိးပှၤလၢညါကအုတစိၤဘၣ်နီၤ. အဃိသတးန့ၣ် ထးဖိတရၢန့ၣ် ကနၢ်ပၢၢ်ဝဲန့ၣ်ကကီအဃိသတးန့ၣ်နီၤ ယက့ၤမၤက့ၤဝဲဒၣ် ထးဖိလၢအိၣ်ဝဲဒၣ်ထဲနွံကျိၤနွံကျိၤလီၤနီၤ. အိၣ်ဝဲဒၣ်နွံကျိၤဖိနွံကျိၤဖိ, လံာ်မဲာ်ဖျၢၣ်အိၣ်အါစှၤနီၤ, အကဲထးနာ်က့န့ၣ် အ rhyme န့ၣ်တအိၣ်ခဲလၢာ်ဘၣ်နီၤ, အတၢ်သီၣ်ကတၢၢ်န့ၣ်တအိၣ်ခဲလၢာ်ဘၣ်. ဘၣ်ဆၣ်သနာ်က့န့ၣ် အရ့ဒိၣ်ဝဲဒၣ်လၢပပှၤဖိသၣ်သ့ၣ်တဖၣ်နီၤ, ပလၢဖးကညီကျိာ်တဘၣ်ဘၣ်သ့ၣ်တဖၣ်န့ၣ် ပဖးက့ၤကဘၣ်ဒၣ်ဝဲအဂီၢ်အဃိသတးန့ၣ် ယ follow ဝဲဒၣ်အဝဲသ့ၣ်တဖၣ်အလံာ်လီၤနီၤ, လၢတၢ်တဖၣ်အံၤန့ၣ်နီၤ. ဖဲန့ၣ် ယ follow ဝဲဒၣ်အဝဲသ့ၣ်တဖၣ်အလံာ်, ဘၣ်ဖဲအံၤဟီဒ်န့ၣ်နီၤ အဝဲသ့ၣ်တဖၣ်န့ၣ် အတၢ်အိၣ်ဖဲအိၣ်တမံၤနီၤ. ယဟံးန့ၢ်ဝဲဒၣ်တနီၤ, ဘၣ်ဒီးယပာ်တ့ၢ်ဟံးက့ၤန့ၢ်ဝဲဒၣ်အသီတနီၤန့ၣ်နီၤ. ဘၣ်မနုၤအဃိလဲၣ် ပမ့ၢ်ဟံးခဲလၢာ်န့ၣ်နီၤ တနီၤနီၤန့ၣ်နီၤ ဖိသၣ်တသ့ၣ်ညါဘၣ်အဃိသတးန့ၣ် ပကဟံးဝဲဒၣ်ဖဲဖိသၣ်သ့ၣ်ညါနၢ်ပၢၢ်ဝဲကသ့ဒၣ်ဝဲအဂီၢ်အဃိသတးန့ၣ်နီၤ ယဟံးန့ၢ်ဝဲဒၣ် ထဲလၢ ယသူအီၤသ့သ့ၣ်တဖၣ်နီၤ. အဃိသတးန့ၣ် တၢ်မၤလိတၢလၢတနံၤညါအံၤလၢပကမၤလိအီၤန့ၣ်နီၤ ဘၣ်ဃးဝဲဒၣ်ဒီး အါ, အံ, အၢ နီၤ. ပကသူဝဲဒၣ်လံာ်မဲာ်ဖျၢၣ် လၢအမ့ၢ်ဝဲဒၣ်လံာ်ခီၣ်ထံး လံာ်မိၢ်ပှၢ်သ့ၣ်တဖၣ်ဒီး တၢ်သီၣ်မိၢ်ပှၢ်သၢဖျၢၣ်လၢအမ့ၢ်ဝဲဒၣ် အါ, အံ, အၢ နီၤ. အါ, အံ, အၢ နီၤ. မ့ၢ်ကွၢ်ဖဲအံၤအဒိန့ၣ်နီၤ ကအါ, ကါ, ကအံ, ကံ, ကအၢ, ကၢ နီၤ. ပကမၤန့ၢ်ဝဲဒၣ် လံာ်မဲာ်ဖျၢၣ်မိၢ်ပှၢ်ဒီး အါ, အံ, အၢ သ့ၣ်တဖၣ်နီၤ. ဒီးဖဲအံၤန့ၣ်နီၤ ပကထံၣ်ဝဲဒၣ် vocabulary နီၤ, ဂီၢ်သရဲနီၤ, ပှၤကညီကျိာ်လၢအဘၣ်ဃးဝဲဒၣ်ဒီး အါ, အံ, အၢ ဒီး လံာ်ခီၣ်ထံးသ့ၣ်တဖၣ်နီၤ ကပာ်ဖှိၣ်ထီၣ်ဝဲအသးဖဲဖဲအံၤနီၤ. မ့ၢ်ကွၢ်ဖဲဖဲအံၤန့ၣ်နီၤ အဝဲသ့ၣ်တဖၣ် အတၢ်ဟဲအံၤန့ၣ် တအိၣ်ဝဲဒၣ်ဒီး ကလီၤဝါလံာ်မဲာ်ဖျၢၣ်ဘၣ်နီၤ. ဘၣ်မနုၤအဃိသတးလဲၣ်နီၤ အဖိသၣ်လၢညါကအုတစိၤန့ၣ် မၤလိတၢ်န့ၣ် တလိၣ်ဘၣ်ဝဲဒၣ် ကလီၤဝါလံာ်မဲာ်ဖျၢၣ်ဘၣ်. ပှၤကညီကျိာ် ပှၤသိၣ်လိပှၤလၢပှၤကညီကျိာ်, ပနၢ်ပၢၢ်အီၤသ့နီၤ. ဘၣ်ဆၣ်သနာ်က့န့ၣ် ခဲခဲအံၤန့ၣ် ပကွၢ်က့ၤဝဲဒၣ် ပဒ့မုၣ်ဒ့ဖိသ့ၣ်တဖၣ်န့ၣ်နီၤ မၤလိဝဲဒၣ်ပှၤကညီကျိာ် ဘၣ်ဆၣ်သနာ်က့န့ၣ်နီၤ တနၢ်ပၢၢ်ဝဲဘၣ်. တနံၤညါအံၤန့ၣ် အိၣ်ဒၣ်ယကဟဲ introduce လီၤဝဲဒၣ် ပကမၤလိတၢ်ဒ်လဲၣ်လီၤနီၤ. ခဲမုၢ်ဆ့ၣ်မး ယကစးသိၣ်လိသုတၢ်မၤလိတၢခံသၢနီၤ. အဃိသတးန့ၣ်နီၤ အိၣ်ဝဲဒၣ်ဒီး vocabulary အဖျၢၣ်သ့ၣ်တဖၣ်, လၢတၢ်မၤလိတခါန့ၣ် vocabulary အိၣ်ဝဲဒၣ်ယဲၢ်ဖျၢၣ်နီၤ. အဃိသတးန့ၣ် အဝဲသ့ၣ်တဖၣ်ကမၤလိဝဲဒၣ် လံာ်ခီၣ်ထံး ပာ်ဖှိၣ်လိာ်အသးဒီးတၢ်သီၣ်မိၢ်ပှၢ် မ့ၢ်ဝံၤန့ၣ် တၢ်သီၣ်မိၢ်ပှၢ်ဒီးတၢ်သီၣ်ဃၢဖှံ, ဝံၤန့ၣ်တၢ်သီၣ်မိၢ်ပှၢ်သီၣ်ဃၢဖှံဒီးတၢ်သီၣ်ခၢၣ်စးသ့ၣ်တဖၣ် ကဟဲဝဲတဆီတဆီယါန့ၣ်နီၤ. ခဲခဲအံၤန့ၣ် ယကွဲးတၢ်ဂ့ၢ်န့ၣ် အိၣ်ဒၣ်ယဲၢ်ခါဒံးလီၤ. ပကဘၣ်ကွဲးဝံၤက့ၤအိၣ်ဒီဒူၣ်ဒံးနီၤ. အဃိသတးန့ၣ် ဘၣ်ဆၣ်သနာ်က့န့ၣ် တနံၤန့ၣ် ပကမၤလိအီၤတခါ, တနံၤန့ၣ် ပကမၤလိအီၤတခါနီၤ. ဒီးဒ်ယတဲတ့ၢ်အသိးနီၤ, ဖဲအံၤန့ၣ်နီၤ တၢ်မၤလိတၢနီၤ အိၣ်ဝဲဒၣ်တခါန့ၣ်သၢဖျၢၣ်, ဒီးဒ်န့ၣ်ကဟဲလီၤသၢဖျၢၣ် ဝံၤန့ၣ်ယဲၢ်ဖျၢၣ်ယါန့ၣ်နီၤ, ကဟဲလီၤအါထီၣ်တစဲးတစဲး. ဘၣ်သနာ်က့ vocabulary လၢတၢ်မၤလိတခါတခါအပူၤန့ၣ် အိၣ်ဝဲဒၣ်ယဲၢ်ဖျၢၣ်လီၤနီၤ. အဃိသတးတနံၤန့ၣ် ကဖးလိဝဲဒၣ်လံာ်မဲာ်ဖျၢၣ် ဂီၤသရဲအစှၤကတၢၢ်ယဲၢ်ဖျၢၣ်ကဘၣ်ဒၣ်ဝဲနီၤ. ဘၣ်ဒီးဖဲအံၤန့ၣ်နီၤ အဝဲသ့ၣ်တဖၣ်ဖးဝဲမ့ၢ်ဘၣ်လံတဘျီဒုန့ၣ်နီၤ, ပကလဲၤအါထီၣ်ဝဲဒၣ်လၢလံာ်မဲာ်ဖျၢၣ်ထီထီၣ်တစဲးဖိနီၤ. ဒ်သိး လံာ်မဲာ်ဖျၢၣ်လၢပထံၣ်အီၤဖဲ vocabulary လၢဂီၤသရဲလၢပထံၣ်အီၤဖဲအံၤသ့ၣ်တဖၣ်န့ၣ် အဝဲသ့ၣ်တဖၣ်ကဟဲက့ၤထံၣ်ဝဲဖဲဖဲအံၤစ့ၢ်ကီးနီၤ. ဘၣ်ဒ်န့ၣ် ကအါထီၣ်စ့ၢ်ကီးဝဲနီၤ, ကအါထီၣ်စ့ၢ်ကီးဝဲတဖျၢၣ်ခံဖျၢၣ်သၢဖျၢၣ်ယါသိးလၢ အဝဲသ့ၣ်တဖၣ်ကသ့ၣ်ညါကထံၣ်အါထီၣ်လံာ်မဲာ်ဖျၢၣ်ဝဲန့ၣ် ဖးဝဲကဘၣ်အါထီၣ်. ဘၣ်ဒ်န့ၣ်တုၤလၢအဝဲသ့ၣ်တဖၣ်ဖးဝဲမ့ၢ်ဘၣ်လံတဘျီဒုန့ၣ်နီၤ အဝဲသ့ၣ်တဖၣ်ကွဲးလိစ့ၢ်ကီးဝဲဖဲဖဲအံၤသ့နီၤ လၢစုလီၢ်. ဘၣ်ဆၣ်သနာ်က့န့ၣ်နီၤ မိၢ်ပၢ်လၢမ့ၢ်အဲၣ်ဒိးဒိးန့ၢ်ဝဲဒၣ်လံာ်တခါအံၤနီၤ, နသုထဲးယၤလၢ email နီၤ, ယကဆှၢန့ၢ်သု PowerPoint PDF သ့နီၤ. ဘၣ်ဆၣ်သနာ်က့န့ၣ် သုမ့ၢ်သးလီကီလၢ paper copy ဟီဒုန့ၣ် ကကဲဝဲဒၣ်တဘ့ၣ်န့ၣ် 10 dollar နီၤ. ဘၣ်ဆၣ်သနာ်က့န့ၣ် ယတ print ထီၣ်နီတဘ့ၣ်ဒံးဘၣ်, ယကွဲးမ့ၢ်ဝံၤမး ယက print ထီၣ်အီၤ ဘၣ်ယကတဲပၠးသုနီၤ. ဘၣ်ဆၣ်သနာ်က့န့ၣ် အပှ့ၤန့ၣ် ယတမၤန့ၣ် ယတမၤအါန့ၢ် 10 dollar ဘၣ်ဘၣ်. မ့ၢ်အဃိသတးလဲၣ်န့ၣ် အဲၣ်ဒိးလၢဖိသၣ်သ့ၣ်တဖၣ်န့ၣ် ကသ့ထီၣ်ဘၣ်ထီၣ်စ့ၢ်ကီးနီၤ. ဘၣ်ဒ်န့ၣ် လံာ်လၢညါကအု ပမၤလိဝဲဒၣ်ကးခီၣ်ထံးခးကဝီၤသ့ၣ်တဖၣ်ဒီး ပှၤကွဲးလိဝဲသ့ၣ်တဖၣ်န့ၣ် ယတၢ်အိၣ်စ့ၢ်ကီးနီၤ. ပှၤကွဲးလိဝဲစးလၢလံာ်ခီၣ်ထံး ကးခီၣ်ထံးတုၤလၢ တၢ်သီၣ်ခၢၣ်စးသ့ၣ်တဖၣ်နီၤ, တၢ်သီၣ်ခၢၣ်စးန့ၣ် ယတၢ်အိၣ်ဝဲဒၣ် သုမ့ၢ်လိၣ်ဘၣ်န့ၣ် သုထဲးယၤ message ယဆှၢန့ၢ်သု PDF လၢသုက print ထီၣ်အဂီၢ်န့ၣ် free လီၤနီၤ. ယဆှၢန့ၢ်သုသ့, ဘၣ်ဆၣ်သနာ်က့န့ၣ် သုမ့ၢ်လိၣ်ဘၣ်လၢ paper copy ဟီဒ်န့ၣ် သုတဲကျၢၤယၤ ယက print ထီၣ်န့ၢ်သု ဒီးကကဲထီၣ်ဝဲဒၣ် တခါန့ၣ် 10 နီၤ, တစိၤန့ၣ် 10, တစိၤန့ၣ် 10 ယါန့ၣ်နီၤ. ဘၣ်ဒ်န့ၣ် လၢလံာ်ကွဲးလိနီၤ, လံာ်ကွဲးလိန့ၣ် ကဲဝဲဒၣ်တဘ့ၣ်န့ၣ် 10 နီၤ. အဃိသတးန့ၣ် သုမ့ၢ်လိၣ်ဘၣ်န့ၣ် သုတဲကျၢၤယၤနီၤ. သုမ့ၢ်လိၣ်ဘၣ်လၢ paper copy တမ့ၢ်ဘၣ်လၢ PDF လၢ technology နီၤ, လၢဘၣ်ဃးဝဲဒၣ်လၢ သုက print ထီၣ်ကဒါက့ၤနီၤ, လၢ PDF ဖီန့ၣ် သုတဲကျၢၤယၤ ယဆှၢန့ၢ်သု free လီၤနီၤ. ဘၣ်ဒ်န့ၣ် သုတၢ်အိၣ်စ့ၢ်ကီးဒီယုၢ်လီၤနီၤ, သု print ထီၣ်ကဒါက့ၤအီၤ မၤမၤသ့လီၤနီၤ. အဃိသတးန့ၣ်နီၤ ယတဃ့သုနီတဘၣ်ဘၣ် PDF န့ၣ် ဘၣ်မနုၤလဲၣ်, အဲၣ်ဒိးလၢဖိသၣ်သ့ၣ်တဖၣ်အံၤကမၤလိတၢ်နီၤ, ယတ့ထီၣ်မ့ၢ်ဝံၤန့ၣ် ယတအဲၣ်ဒိးလၢကအိၣ်ယါန့ၣ်ဘၣ်, ယအဲၣ်ဒိးလၢပှၤဖိသၣ်သ့ၣ်တဖၣ်ကမၤလိဘၣ်စ့ၢ်ကီးဝဲဒၣ်နီၤ. အဃိသတးန့ၣ် နသု email ယၤနီၤ, မ့တမ့ၢ်နသု comment လီၤဝဲဒၣ် video ဒ်သိးလၢယဆှၢန့ၢ်သုကသ့ဒၣ်ဝဲအဂီၢ်နီၤ. တုၤလၢဖဲန့ၣ်ဘၣ်ဒ်န့ၣ် သုမ့ၢ် email ယၤဟီဒ်န့ၣ် အကညီတစဲးမး, ယသ့ၣ်ညါလၢသု email လံနီၤ. အဃိသတးန့ၣ် ယလဲၤ direct လၢသု email ယဆှၢန့ၢ်သုတဘျီဃီသ့လီၤမး, ယတလိၣ်သံကွၢ်သု email လၢၤဘၣ်. ဘၣ်ဆၣ်သနာ်က့န့ၣ် သု email ယၤမ့ၢ်တဘၣ်ဘၣ်ဟီဒ်န့ၣ်နီၤ သု comment လီၤဖဲဖဲန့ၣ်မး ယကက့ၤသံကွၢ်ကဒါက့ၤသုတၢ်ဂ့ၢ်တၢ်ကျိၤစ့ၢ်ကီးသ့ဝဲဒၣ်န့ၣ်လီၤ. ဖဲဖဲအံၤန့ၣ်နီၤ အဝဲသ့ၣ်တဖၣ်ဖးဝဲမ့ၢ်ဘၣ်လံနီၤ, ပကဟဲက့ၤကဒါက့ၤဖဲအံၤ, အဝဲသ့ၣ်တဖၣ်ဖးဝဲမ့ၢ်ဘၣ်လံန့ၣ်နီၤ အဝဲသ့ၣ်တဖၣ်အိၣ်စ့ၢ်ကီး ဒီးတၢ်ခွဲးတၢ်ယာ်လၢကကွဲးလိဝဲဒၣ်နီၤ, ကကွဲးလိဝဲဒၣ်လံာ်မဲာ်ဖျၢၣ်လၢအမၤလိတ့ၢ်ဝဲသ့ၣ်တဖၣ် လၢအမ့ၢ်ဝဲဒၣ်တၢ်သ့ၣ်တဖၣ်အံၤနီၤ, ဒ်ကထံ ညါညါဝံထံ အဖံဃၢလံ ဖံဖံသးကမံ တံတံဃာ်မး ဖံကမံလၢခံတလါနီၤ. ထါသ့ၣ်တဖၣ်အံၤ ယထုးထီၣ်န့ၢ်ဝဲဒၣ်အီၤ တခါခံခါ တကျိၤခံကျိၤဘၣ်ဒ်န့ၣ် ယဟံးန့ၢ်ဝဲဒၣ်ဖဲတကျိၤခံကျိၤနီၤ. ဘၣ်မနုၤအဃိသတးလဲၣ် ပမ့ၢ်ဟံးခဲလၢာ်နာ်က့န့ၣ် တမ့ၢ်ဖိသၣ်ကနၢ်ပၢၢ်ဘၣ်. အဃိသတးန့ၣ် ပဟံးန့ၢ်က့ၤဝဲဒၣ်တကျိၤခံကျိၤယဲသိးလၢ အဝဲသ့ၣ်တဖၣ်ကနၢ်ပၢၢ်ဒၣ်ဝဲအဂီၢ်နီၤ. ဘၣ်ဒ်န့ၣ် ဒ်သိးတၢ်ဟီဒု ဒ်ကထံန့ၣ်ထံၣ်ဖဲဖဲအံၤနီၤ, ဒ်သၣ်ဒီးကထံန့ၣ် ကထံပီၣ်နီၤ. ဘၣ်ဒ်န့ၣ် ညါညါဝံထံနီၤ, ညါညါနီၤ, ပမၤလိဝဲဒၣ်ညါညါဖဲအံၤ, ညါညါဝံထံနီၤ, ဝံထံဟီဒ်န့ၣ် ပတမၤလိဘၣ်ဘၣ်ဆၣ်သနာ်က့န့ၣ် ပက့ၤတဲကဒါက့ၤအီၤ, ညါညါန့ၣ်ဝံအီထံနီၤ, အဝံအီထံနီၤ. ဘၣ်ဒ်အဖံဃၢလံန့ၣ် ယသိးအဖံဘၣ်ခိၣ်န့ၣ်ဃၢလံနီၤ, ဘၣ်ဆၣ်သနာ်က့ ပတမၤလိဘၣ်ဘၣ်ဟးသံဘၣ်, ပတမၤလိဟးသံဒံးဘၣ်ဝဲဒၣ် ပတပၢလီၤဖဲဖဲန့ၣ်ဘၣ်နီၤ. အဝဲသ့ၣ်ပမၤလိတၢ်ထဲ တၢ်လၢအဖးဝဲသ့, တၢ်လၢအကွဲးဝဲသ့, တၢ်လၢအနၢ်ပၢၢ်တ့ၢ်ဝဲနီၤ. ပတဲပၠးကဒါက့ၤအီၤ ယဲသိးလၢအဝဲနၢ်ပၢၢ်က့ၤသ့အဂီၢ်, အဖံဃၢလံန့ၣ်နီၤ, ယဲသိးအဖံဘၣ်ခိၣ်န့ၣ်ဃၢလံနီၤ, ဖံဖံသးကမံနီၤ, ဖံဖံန့ၣ်ကမံလီၤနီၤ, ဘၣ်ဆၣ်သနာ်က့န့ၣ် ခီဖျိလၢတံတံဃာ်အမါအဃိသတးန့ၣ် ဖံတဲဝဲဒၣ်လၢဖံကမံလၢခံတလါလီၤ. အဃိသတးန့ၣ် ယဲသိးလၢထါသ့ၣ်တဖၣ်အံၤ ကညီလၢအဝဲဒၣ်အဂီၢ်န့ၣ်နီၤ, ပမၤဝဲဒၣ်လၢအဝဲဒၣ်ကနၢ်ပၢၢ်ဘၣ်ဝဲကညီအဂီၢ်, ဒီးဖဲဖဲအံၤန့ၣ် အိၣ်စ့ၢ်ကီးဝဲနီၤ, ဖဲဟီဒ်န့ၣ် တၢ် vocabulary သ့ၣ်ဝဲဒၣ်လၢပံဘါနီၤ, ပီတလါနီၤ, ပသိၣ်လိဝဲသ့ၣ်တဖၣ်သ့နီၤ, ထံဒၢသ့ၣ်တဖၣ် ပသိၣ်လိဝဲသ့ၣ်တဖၣ်သ့နီၤ, ဘၣ်ဆၣ်သနာ်က့န့ၣ်နီၤ, ပံဘါန့ၣ်ကဲတၢ်မနုၤလဲၣ်, အဖိသၣ်တသ့ၣ်ညါဘၣ်, ခဲခဲန့ၣ် ကဖိသၣ်ပံဘါကဲမတၤလဲၣ်, ကဲဝဲဒၣ်ပှၤကညီတၢ်ဒ့တၢ်အူတကလုာ်လီၤ, ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်တသ့ၣ်ညါဝဲဘၣ်. ပအိၣ်လၢဒဲကဝီၤပူၤ ပမၤလိဘၣ်တၢ်ဟီဒ်န့ၣ် ပာ်ဃုာ်ဝဲဒၣ်ဒီးတၢ်ဒ့တၢ်အူသးတနၢ်သ့ၣ် ပံဘါသ့ၣ် ပနၢ်ပၢၢ် ပနၢ်ဟူဘၣ် ဘၣ်ဆၣ်သနာ်က့ ဖဲအဝဲသ့ၣ်တဖၣ်တနၢ်ဟူဘၣ်ဘၣ်အဃိသတးန့ၣ် ပကဘၣ်မၤဝဲဒၣ်တၢ်သ့ၣ်တဖၣ်လၢအဝဲသ့ၣ်တဖၣ် နၢ်ဟူဘၣ်တ့ၢ်လံ သ့ၣ်ညါတ့ၢ်လံဒီး အဝဲသ့ၣ်တဖၣ်ဖးဝဲကညီအဂီၢ်နီၤ. အဃိသတးန့ၣ် တနံၤညါဟီဒ်န့ၣ် ယကအိၣ်ဒၣ်ယကတဲပှဲၤပှဲၤဆိအံၤဘၣ်စၢၤ ခဲမုၢ်ဆ့ၣ်မး ပကစးထီၣ်ဝဲဒၣ်ပတၢ်မၤလိတၢ ဝံၤဘျီဒ်န့ၣ် ပကလဲၤကဒါက့ၤတၢ်မၤလိခံသၢတဆီတဆီယန့ၣ်, ဒီးဒ်ယတဲတ့ၢ်သုအသိးနီၤ သုမ့ၢ်လိၣ်ဘၣ်လၢ ယကဆှၢန့ၢ်သုလံာ်သ့ၣ်တဖၣ်အံၤနီၤ လၢသုဖိမ့ၢ်ဂ့ၤ သုပုၢ်ဒ့ဖိသ့ၣ်တဖၣ်မ့ၢ်ဂ့ၤ ကကွဲးလိဘၣ်ဝဲအဂီၢ်န့ၣ်နီၤ တလိၣ်ဘၣ်ထဲအ message email ယၤနီၤ ဖဲန့ၣ် ဖဲအံၤန့ၣ်နီၤ ယ email ယကပာ်လီၤန့ၢ်သု, ဘၣ်ဒ်န့ၣ် သု email ယၤနီၤ သု email ယၤဘၣ်ဒ်န့ၣ်နီၤ ယဆှၢန့ၢ်သုသ့လီၤနီၤ သုဆှၢန့ၢ်ယၤသု email ဖဲဖဲအံၤ သုဆှၢန့ၢ်ယၤသု email ယကနုာ်လီၤကွၢ် ယကဆှၢန့ၢ်သု PDF န့ၣ် free လီၤနီၤ သုကစၢ်က့ၤဖှ့ထီၣ်က့ၤ သုလိၣ်ဘၣ်ဖဲလဲၣ်တခါလဲၣ် ဖဲလဲၣ်တခါလဲၣ် တဲဘၣ်ယၤနီၤ သုမ့ၢ်လိၣ်ဘၣ်ဒ်သိးလၢကွဲးလိဝဲလံာ်ခီၣ်ထံး အါအံၤအၢအုသ့ၣ်တဖၣ်န့ၣ် ယဆှၢန့ၢ်သု သုမ့ၢ်လိၣ်ဘၣ်ဝဲဒၣ် လၢကဖးလိဝဲဒၣ်လံာ်ခီၣ်ထံးခးကဝီၤ အိၣ်ဝဲဒၣ်ဒီးတၢ်ဂီၤသ့ၣ်တဖၣ်န့ၣ် တဲပျးယၤ ယဆှၢန့ၢ်သုသ့ သုမ့ၢ်လိၣ်ဘၣ်ဝဲဒၣ် လံာ်ကွဲးလိတခါအံၤ သုတဲန့ၢ်ယၤ ယဆှၢန့ၢ်သုနီၤ ပမၤလိတၢ်မၤလိတခါဂ့ၤတခါဂ့ၤန့ၣ်နီၤ ယကဆှၢန့ၢ်ဆိသုနီၤ လၢယတၢ်အိၣ်သ့ၣ်တဖၣ် ယကဆှၢန့ၢ်ဆိသုနီၤ ဘၣ်ဆၣ်သနာ်က့န့ၣ် သုမ့ၢ်သးလီကီဝဲဒၣ် paper copy ဟီဒ်န့ၣ်နီၤ တဘ့ၣ်န့ၣ်ကဲဝဲဒၣ် 10 နီၤ လံာ်ခီၣ်ထံးခးကဝီၤသ့ၣ်တဖၣ်န့ၣ် လၢပှၤကွဲးလိဝဲန့ၣ် တဘ့ၣ် 10 စ့ၢ်ကီးနီၤ သုမ့ၢ်လိၣ်ဝဲဒၣ် flash card သ့ၣ်ဟီဒ်န့ၣ် လီၢ်ခံသ့ၣ်ပတီၢ်န့ၣ်နီၤ သုကသံကွၢ်ယၤနီၤ တၢ်ကျါန့ၣ်ဟီဒ်န့ၣ် ယတတဲပျးသုအပှ့ၤဒံးဘၣ် ဘၣ်မနုၤ တၢ်အိၣ်နီၤ ယတၢ်အိၣ်ဘၣ်ဆၣ်သနာ်က့န့ၣ် တအိၣ်ခဲလၢာ်ဘၣ် အဃိသတးန့ၣ် သုမ့ၢ်လိၣ်ဘၣ်သပှၢ်တၢၢ်မး သုသံကွၢ်ယၤယန့ၣ်နီၤ ဘၣ်ဒ်န့ၣ်နီၤ လံာ်တခါဟီဒ်န့ၣ်နီၤ လံာ်လၢပကွဲးလိအီၤသ့ၣ်တဖၣ်န့ၣ် ကဲဝဲဒၣ်တဘ့ၣ် 10 လီၤ. ဘၣ်ဆၣ်သနာ်က့န့ၣ် သုမ့ၢ်လိၣ်ဘၣ်လၢ PDF လၢသုကစၢ်က့ၤဖှ့ထီၣ်န့ၣ် ယတဃ့သုနီတဘးဘၣ်နီၤ ယတဲတ့ၢ်သု ယတဃ့သုနီတဘးဘၣ်. ဖဲဖဲန့ၣ် ယ email နီၤ ဒီး သုမ့ၢ်အဲၣ်ဒိးလၢ သုမ့ၢ်တ email ယၤဘၣ် သုလဲၤထဲစ့ၢ်ကီးယၤ message လၢယ Facebook သ့လီၤနီၤ. Facebook ဟီဒ်န့ၣ်နီၤ ကဲဝဲဒၣ် ဖီခုၣ် ever နီၤ. အဃိသတးန့ၣ် ယ email ဖဲန့ၣ် ယ Facebook အိၣ်ဖဲန့ၣ်န့ၣ်နီၤ. အဃိသတးန့ၣ် သုမ့ၢ်လိၣ်ဘၣ်န့ၣ် သုလဲၤထဲယၤ message ဘၣ်ဒ်န့ၣ် ယမ့ၢ်တကွၢ်ဘၣ်သုဒၣ်ဘၣ်ဟီဒ်န့ၣ် သုဟဲက့ၤ comment လီၤ လၢ video ဖဲဖဲအံၤနီၤ ဒ်သိးလၢယကသ့ၣ်ညါစ့ၢ်ကီး ဒီးတၢ်ဂ့ၢ်လၢတနံၤညါလၢယကတဲပျးသုဒံးဝဲဒၣ်ပှဲၤပှဲၤန့ၣ်လီၤ. မ့ၢ်ထီတလၢဒီး ဝံသးစူၤဘၣ်ယၤ ပကမၤလိသကိးစၢၤက့ၤဝဲဒၣ်ပပုၢ်ဒ့ဖိ ပဖိပလံၤသ့ၣ်တဖၣ်လၢလီၢ်ခံ လၢလီၢ်ခံနီၤ လၢကဲထီၣ်လၢလီၢ်ခံသ့ၣ်တဖၣ်န့ၣ် ပကဘၣ်မၤလိစၢၤက့ၤအီၤ ပပှၤကညီကျိာ်ဒ်သိးပပှၤကလုာ်အကျိာ်အလံာ်အလဲၢ်တၢ်စဲးအလၤသ့ၣ်တဖၣ် သုတဟါမၢ်တဂ့ၤအဃိသတးန့ၣ် မ့ၢ်ဝဲဒၣ် ယမၤထီၣ်ဝဲဒၣ် ယတၢ်အိၣ်မူသ့ၣ်တဖၣ်အံၤ ဒ်သိးလၢအဝဲသ့ၣ်တဖၣ်ကမၤလိဘၣ်က့ၤဝဲဒၣ်အကျိာ်အတၢ်စဲးအလၤသ့ၣ်တဖၣ် ဒီးအလံာ်လဲၢ်ထူသနူသ့ၣ်တဖၣ်န့ၣ်လီၤ. အဃိသတးန့ၣ် တနံၤညါအံၤလၢ ယကတဲပျးသုဘၣ်ဃးဒီး တၢ်ဖးလိကညီကျိာ်အတၢ်မၤလိန့ၣ် ကအိၣ်ဝဲဒၣ်ပှဲၤပှဲၤအံၤလီၤ. အဃိသတးန့ၣ် video န့ၣ် ယကစးထီၣ်မၤအီၤ ခဲမုၢ်ဆ့ၣ်နီၤ ခဲမုၢ်ဆ့ၣ်န့ၣ် ယကစးထီၣ်မၤဝဲဒၣ် video တၢ်မၤလိတၢအ video နီၤ ဖဲဖဲသုထံၣ်ဘၣ်စၢၤဒ်တၢ်မၤလိတၢကမၤသးဒ်လဲၣ်နီၤ အဃိသတးန့ၣ် ပကမၤလိအီၤတဆီတဆီတဆီဒ်သိးလၢအဝဲသ့ၣ်တဖၣ် ကမၤလိဘၣ်က့ၤဝဲ ဒီးဖးက့ၤအကျိာ်အလံာ်လဲၢ်တၢ်စဲးအလၤ ဖးက့ၤ ကညီကျိာ်ကဘၣ်က့ၤဒၣ်ဝဲအဂီၢ်န့ၣ်လီၤ. တၢ်ဘျုးဒိၣ်မးနီၤ ဒီးယဆၢမုၢ်လၢ် ဒီးယဆၢဂ့ၤဆၢဝါဘၣ်သုကိးဒံနီၢ်ဂၤဒဲးနီၤ လၢသုကမၤလိစၢၤက့ၤဝဲဒၣ်ပပုၢ်ဒ့ဖိဖိပလံၤလီၢ်ခံသ့ၣ်တဖၣ်အံၤ ဒ်သိးလၢအဝဲသ့ၣ်တဖၣ် ကမၤလိဘၣ်က့ၤဝဲဒၣ် အကညီကျိာ်အဂီၢ်န့ၣ်လီၤ. တၢ်ဘျုး